ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါကိးဂၤဒဲး မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ ဒ်ယကတဲ တၢ်ဂ့ၢ်တၢ်ကျိၤလၢအလီၤတိၢ်လီၤဆီဒိၣ်ဒိၣ်မုၢ်မုၢ်ဒုးတအိၣ်ဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် တၢ်ဂ့ၢ်တၢ်ကျိၤလၢပကကြၢးသ့ၣ်ညါအီၤ ဆၢကတီၢ်ခဲအံၤန့ၣ် ပယီၤသူဝဲဒၣ် တၢ်အိၣ်သးဒ်လဲၣ်, ပယီၤသူဝဲဒၣ်တၢ်ဆိကမိၣ်ဆိကမးဒ်လဲၣ်ဒီး ပယီၤဂဲၤလိာ်ကွဲဝဲဒၣ် တၢ်သ့ၣ်တဖၣ်ဒ်န့ၣ်န့ၣ် အဝဲ ယအဲၣ်ဒိးတဲဝဲဒၣ် တၢ်ဂ့ၢ်တၢ်ကျိၤတၢတခါန့ၣ် ပယီၤပာ်ဒ့ၣ်ပာ်ကမၣ်ဝဲဒၣ် သုးခိၣ်အ့ၣ်ဝါ DKBA ဒိၣ်ဒိၣ်မုၢ်မုၢ်ဒီးကတိၤဝဲဒၣ် အဂ့ၢ်အကျိၤ တၢတခါ, ဒီးခံခါတခါန့ၣ် အဝဲဘၣ်ဃးဒီး ကွဲးဖျါထီၣ်ဝဲဒၣ်လၢ အသးတၢ်ဖံးသကိးမၤသကိးဝဲဒၣ်ဒီး BGF အကျိၤအကျဲ ခံခါတခါ, ဒီးသၢခါတခါန့ၣ် အဲၣ်ဒိးကွဲးပာ်ဖျါထီၣ်ဝဲဒၣ်လၢ ပယီၤအတၢ်အိၣ်သး ဒီး TNLA အတၢ်အိၣ်သးလၢဆၢကတီၢ်ခဲအံၤ, ဒီးဆူမဲာ်ညါတခါန့ၣ် ကွဲးပာ်ဖျါဝဲဒၣ်လၢ အဝဲ AA အတၢ်ဂ့ၢ်တၢ်ကျိၤ ဒီး Rohingya အတၢ်ဂ့ၢ်တၢ်ကျိၤ ဒီးကပိာ်ထွဲလၢအခံဆူအဝဲ ICC ICJ န့ၣ်ကအိၣ်ဝဲဒၣ်ဒီဒူၣ်ဒီထၢန့ၣ် ပတဲသ့လီၤန့ၣ် အဝဲကအိၣ်ဝဲဒၣ်ဒ်န့ၣ်မ့ၢ်နီၤ. ဘၣ်ဆၣ်ဒီး ဒ်လဲၣ်လီၤက့ၤန့ၣ် တၢ်တခါန့ၣ် အဝဲမ့ၢ်ဝဲဒၣ်တၢ်တခါလၢအရ့ဒိၣ်ဒိၣ်မးလၢ ပကြၢးသ့ၣ်ညါအီၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် တၢတၢတခါန့ၣ် အဝဲယဟံးန့ၢ်လၢပယီၤ Telegram ပူၤလီၤမ့ၢ်နီၤ. ပယီၤ Telegram ပူၤ ကွဲးလၢဒၣ်ဖဲတနံၤညါအံၤလီၤ မ့ၢ်ဘၣ်လီၤလံ. ကွဲးဝဲဒၣ်လၢ တၢ်ဂ့ၢ်တၢ်ကျိၤန့ၣ်ဒ်အံၤ, ဆၢကတီၢ်ခဲအံၤန့ၣ် အဝဲဃိာ်သၢဖျၢၣ်န့ၣ် မ့ၢ်ဘၣ်တဲတၢ်ကတိၤလၢာ်န့ၣ် KNU ပၢလီၤမ့ၢ်နီၤ. ဘၣ်ဆၣ်နာ်က့န့ၣ် ဒီသဒၢအသးလၢ အဝဲန့ၣ် DKBA တဲဝဲဒၣ်ဒီသဒၢသးလၢ DKBA ဒီးလၢ DKBA ခီန့ၣ် ပှၤလၢအထုးစုနဲၣ်ကျဲဒီးပှၤလၢအတီခိၣ်ရိၣ်မဲဝဲဒၣ်တၢ်ဒုးတၢ်ယၤ တံာ်တံာ်ဖျုးဖျုးဟူးဂဲၤဒၣ်ဖဲန့ၣ်မ့ၢ်ဝဲဒၣ် သုးခိၣ်အ့ၣ်ဝါန့ၣ်လီၤ. ကွဲးဝဲဒၣ်သုးခိၣ်အ့ၣ်ဝါန့ၣ်လီၤ. ဒီးဒ်န့ၣ်အသိးန့ၣ် စံးဝဲဒၣ်လၢ ခဲအံၤန့ၣ် ပှၤမၤလိတၢ်ဖျိန့ၣ် ဖျိအီၤဒီဒူၣ်တခါ, ဒီးဒ်န့ၣ်အသိးန့ၣ် စံးဝဲဒၣ်လၢ အဝဲ KNU ဟ့ၣ်အီၤ တၢ်စိတၢ်ကမီၤလၢလၢပှဲၤပှဲၤ, ဒီးစံးစ့ၢ်ကီးဝဲဒၣ်လၢ တၢ်လီၢ်ဖဲန့ၣ်န့ၣ် အဝဲအဲၣ်ဒိးဒိၣ်စိဝဲဒၣ်လၢ မိၢ်အဖီခိၣ်န့ၣ်လီၤ. နာ်က့အီၤဒုး မိၢ်ဒီးအိၣ်, ပယီၤဒီးအိၣ်, DKBA ဒီးအိၣ်, KNU ဒီးအိၣ်, အိၣ်ပံပိာ်ပာ်ကယၤ, ဒ်န့ၣ်အဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဆူမဲာ်ညါတခါ အဝဲကွဲးစ့ၢ်ကီးဝဲဒၣ်လၢ ခီမ့ၢ်ဆူမဲာ်ညါတခါန့ၣ် ကွဲးစ့ၢ်ကီးဝဲဒၣ်လၢ KNU ဒီး မိၢ်န့ၣ် တဘျီခါန့ၣ် ဂုာ်လိာ်ဂဲၤလိာ်ဝဲဒၣ်ဃိာ်သၢဖျၢၣ် လၢနၤကကဲအီၤလၢယတၢ် ယၤကကဲအီၤလၢနတၢ်န့ၣ်လီၤ. အဃိသတးန့ၣ် ခဲအံၤနာ်က့န့ၣ် စံးဝဲဒၣ်လၢ ခဲအံၤန့ၣ်အိၣ်ဝဲဒၣ်လၢ KNU ဒီး DKBA အစုပူၤ, ဘၣ်ဆၣ်သနာ်က့န့ၣ် မ့မ့ၢ်လၢမိၢ်တခီန့ၣ် မ့ၢ်ဝဲဒၣ်တၢ်တခါလၢ အတၢ်တဘၣ်သးဘၣ်န့ၣ်လီၤ. ဒီးတပၤဒ်န့ၣ် အဝဲမိၢ်န့ၣ်အိၣ်စ့ၢ်ကီးဒ်န့ၣ်လီၤ. လၢတၢ်ဂ့ၢ်အဃိသတးန့ၣ်န့ၣ် ဆူမဲာ်ညါန့ၣ် အဝဲမိၢ်နာ်က့န့ၣ် တၢ်ဒုးတၢ်ယၤတၢ်ဖံးဆၢကအိၣ်ထီၣ်ဒီးအဝဲ KNLA မ့ၢ်ဂ့ၤ DKBA န့ၣ် အဝဲ ပယီၤလီၢ်ဘံၣ်သ့ၣ်တဖၣ်တဲဆိဝဲလံန့ၣ်လီၤ. နာ်က့န့ၣ်န့ၣ် တၢ်သ့ၣ်တဖၣ်အံၤမ့ၢ်ကဲထီၣ်အသးန့ၣ် ပဘၣ်နၢ်ပၢၢ်တခါလၢ တၢ်ကဲထီၣ်အသးဝဲန့ၣ် မ့ၢ်ဒၣ် သုးမီၤစိရိၤ, ပယီၤသုးမီၤစိရိၤအတၢ် ဟူးတၢ်ဂဲၤ ဒၣ်ဝဲန့ၣ်အတၢ် ခီပညီဟူးဂဲၤလၢတၢ်ဖီလာ် ဒီးအဟူးဂဲၤလၢ တၢ် ပကတဲလဲၣ်န့ၣ် တၢ်ဘံၣ်တၢ်ဘၢအကျဲလီၤ ဒီးကမၤလီၤဖးဝဲလီၤန့ၣ် အဝဲန့ၣ်ပတဲသ့လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တၢတၢတခါလၢ ဟံးန့ၢ်လၢပယီၤ Telegram ပူၤန့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲခီန့ၣ် အဝဲပယီၤကွဲးဒၣ်န့ၣ် မ့ၢ်အဂဲၤလိာ်ကွဲဝဲဒၣ် media ဧါမ့ၢ် တဂဲၤလိာ်ကွဲဝဲဒၣ် media ဒုးတသ့ၣ်ညါဘၣ်. နကွဲးဒၣ်လၢ social အဝဲကွဲးဒၣ်လၢ Telegram အပူၤမ့ၢ်နီၤ, ကွဲးဒၣ်လၢ Telegram အပူၤကွဲးလၢဒၣ်လၢ သးပာ်ဖှိၣ်မၤသကိးတၢ်ဒီး BGF, သးပာ်ဖှိၣ်မၤသကိးတၢ်ဒီး BGF န့ၣ် ဘၣ်ဃးလၢသုးရ့ၣ် 1014 အခိၣ်လၢ ဗိုလ်မှူးကြီး န့ၣ် အဝဲန့ၣ်န့ၣ် ပကတဲလၢ တဲဝဲဒၣ်လၢပှၤနဲၣ်လီၤလၢတၢ်ဖီခိၣ်မ့ၢ်နီၤ, ပှၤနဲၣ်လီၤလၢတၢ်ဖီခိၣ်လၢကဘၣ်မၤသကိးဝဲဒၣ် တၢ်ဒီးသုးမုၢ်ဒိၣ်, သုးမုၢ်ဒိၣ်အဝဲန့ၣ်န့ၣ် တၢ်မၤဒီးမ့ၢ်နီၤ, လၢ 2024 တချုးလၢာ်ဒ်န့ၣ် ကဘၣ်တ့ထီၣ်ဝဲဒၣ်စခါ ဖးဒိၣ်သၢဖျၢၣ် လၢသုးက့ယဲၢ်ဟးဂီၤမး, ဘၣ်ဆၣ်သနာ်က့ဟီန့ၣ် တၢ်ရဲၣ်တၢ်ကျဲၤဟီန့ၣ် အကွဲးဒၣ်လၢခီပညီန့ၣ် ပှၤသ့ၣ်ညါဆိဒံး, နခီန့ၣ် တၢ်ရဲၣ်တၢ်ကျဲၤန့ၣ် ကဆဲးမၤဝဲဧါ, မ့ၢ်ကကူးပတုာ်ဝဲဧါ, မ့ၢ်ကဆဲးလဲၤဒံးဧါခီဒီး အဝဲခဲအံၤဒီး မ့မ့ၢ်လၢပယီၤ Telegram ပူၤန့ၣ် ကွဲးဝဲဒၣ်လၢတၢ်ဆၢတဲာ်တအိၣ်ဒံး တၢ်နီတမံၤဘၣ်, လၢတၢ်ဆၢတဲာ်တၢ်လီၤတံၢ်လီၤဆဲးန့ၣ်တအိၣ်ဒံးတၢ်နီတမံၤဘၣ်, အဝဲကွဲးပာ်ဖျါထီၣ်ဝဲဒၣ်ဒ်န့ၣ်လီၤ. အဃိသတးန့ၣ်ဒီး တၢ်ကစီၣ်တခါအံၤ ကွဲးဝဲဒၣ်တုၤနံၤလီၤ. မ့ၢ်အမၤသကိးတၢ်ဒ်လဲၣ်လဲၣ် ဟီဒုးတဲလီၤလၢ ကသိၣ်ဝဲဒၣ်စခါအဂ့ၢ်လီၤမ့ၢ်နီၤ, နကီဒီးတၢ်မၤသကိးအဂၤဒုးကအိၣ်ဒ်လဲၣ်လဲၣ်န့ၣ် တကွဲးဖျါဘၣ်ဒီး ပတဲဒၣ်လၢတၢ်ကစီၣ်လိၤလိၤဒီး ပတဲဒၣ်ဒ်အဝဲ တၢ်ကစီၣ်ကွဲးဖျါဝဲအသိးဒ်န့ၣ်န့ၣ်လီၤ. ဒီးဆူမဲာ်ညါတခါ တၢ်ဂ့ၢ်တၢ်ကျိၤလၢယအဲၣ်ဒိးတဲ ပာ်ဖျါထီၣ်န့ၣ် ပယီၤတဲသကိးဝဲဒၣ်တၢ် တဲဝဲဒၣ်ဘၣ်ဃးဒီး TNLA အတၢ်ဂ့ၢ်တၢ်ကျိၤန့ၣ် တဟါညါန့ၣ် ယတဲဝဲဒၣ်တၢ်ကစီၣ်ဝဲ ယဟံးနီၣ်ထံပယီၤသုး Telegram ပူၤလီၤ. အဝဲကွဲးဝဲဒၣ်ဒ်လဲၣ်န့ၣ် တဲဝဲဒၣ်လၢ ဆၢကတီၢ်ခဲအံၤန့ၣ် လၢတၢ်ဒုးတၢ်ယၤလၢကကဲအီၤဒီး TNLA အဘၢၣ်စၢၤန့ၣ် တအိၣ်ဘၣ်. လၢမနုၤအဃိလဲၣ်န့ၣ် ခဲအံၤန့ၣ် TNLA အီၤဒီးလိၣ်ဘၣ်ဝဲဒၣ် တၢ်ဃူတၢ်ဖိး ဒီးတၢ်မၤဒီးလိၣ်ဘၣ်တၢ်ဃူတၢ်ဖိး, သုးမုၢ်ဒိၣ်အီၤဒီးလိၣ်ဘၣ်တၢ်ဃူတၢ်ဖိး, သုးမုၢ်ဒိၣ်အီၤဒီး လိၣ်ဘၣ်တၢ်အဲၣ်တၢ်ကွံလီၢ်ခံပာ်လၢာ်လီၤ. အဃိသတးန့ၣ်န့ၣ် အဝဲဟီဒုး တ ခီပညီ အဲၣ်ဒိးတဲဝဲဒၣ်လၢခဲအံၤန့ၣ် သုးကျိၤန့ၣ်န့ၣ် တထိဆူတၢ်မဲာ်ညါဘၣ်. ဘၣ်ဆၣ်သနာ်က့ သးဆှၢပှဲၤထီၣ်ဝဲဒၣ် သးသုးသ့ၣ်တဖၣ်န့ၣ် လၢဆှၢပှဲၤဝဲဒၣ်အဃိသတးန့ၣ်န့ၣ် တုၤလၢဆှၢပှဲၤဝဲဒၣ်အဃိသတးန့ၣ်ဒီး အဝဲကဲထီၣ်ဝဲဒၣ် တၢ်လီၤဆိကမိၣ်တခါအံၤမ့ၢ်နီၤ. နာ်က့အီၤန့ၣ် TNLA စ့ၢ်ကီးန့ၣ် အဝဲတၢ်တခးသးဘၣ် တခးသးစ့ၢ်ကီးမ့ၢ်နီၤ. ခီဖျိလၢလိၣ်ဘၣ်ဒၣ်တၢ်မုာ်တၢ်ခုၣ်အဃိလီၤ. နာ်က့န့ၣ် ဖဲမဟါတနံၤလၢညါတနံၤန့ၣ် မ့ၢ်အီၤလဲၤမ့ၢ်တဲတၢ်ဃူတၢ်ဖိးဘၣ်ဆၣ်သနာ်က့န့ၣ် လဲၤခးဒံးဝဲဒၣ် TNLA အပှၤ ဘၣ်ဆၣ်ဒီးဒ်န့ၣ်အသိး TNLA န့ၣ် မ့ၢ်တဲမ့ၢ်အိးထီၣ်ဝဲဒၣ် ငြိမ်းချမ်းရေး ဘၣ်ဆၣ်သနာ်က့န့ၣ် အဝဲန့ၣ်တၢ်ဒုးတၢ်ယၤန့ၣ် မဟါန့ၣ်ကဲထီၣ်ဒံးဒီးအဝဲ ပယီၤန့ၣ်ပတဲသ့လီၤ. အဝဲန့ၣ်တၢ်လၢယအဲၣ်ဒိးတဲအီၤ ဒီးအဝဲကွဲးစ့ၢ်ကီးဝဲဒၣ်ဆူမဲာ်ညါဒ်လဲၣ်န့ၣ် ခဲအံၤန့ၣ် အဝဲ TNLA သ့ၣ်တဖၣ်န့ၣ် ကတီၤသးလၢကလဲၤအိၣ်ဖှိၣ်ဝဲဒၣ်လၢ ပကတဲတရူးကီၢ်လံ, ပာ်ဃုာ်ဝဲဒၣ်ဒီး AA ဒီးပာ်ဃုာ်ဝဲဒၣ်ဒီး MNDAA န့ၣ်လီၤ. န့ၣ်အဝဲပယီၤ Telegram ပူၤ ပကွဲးထီၣ်ဖျါဝဲဒၣ်န့ၣ်လီၤ. ဒီးဆူမဲာ်ညါတခါ တၢ်တခါန့ၣ်ပယီၤ Telegram အံၤလီၤ ကွဲးလီၤဝဲဒၣ်လၢ ဘၣ်ဃးလၢ AA မ့ၢ်နီၤ ဘၣ်ဃးလၢရၢၢ်ခၢၣ် ပယီၤန့ၣ်ကွဲးတၢ်သ့က့ၤ ကွဲးဝဲဒၣ်ဒ်လဲၣ်န့ၣ် တၢ်လၢရၢၢ်ခၢၣ်န့ၣ် တၢ်လၢ Rohingya န့ၣ် မ့ၢ်ဝဲဒၣ် ကီၤလၤသူ ဘ့ကလါဒ့ဟဲနုာ်လီၤဝဲဒၣ်ဆူ ကီၢ်ပယီၤပူၤ ဒ်န့ၣ်အသိးန့ၣ် တဲဝဲဒၣ်လၢ အဝဲရၢၢ်ခၢၣ်န့ၣ် အဝဲမ့ၢ်ဝဲဒၣ်ပှၤကီၤလၤသူလီၤဟဲနုာ်လီၤလၢကီၢ်ပယီၤပူၤ ဒီးခဲအံၤန့ၣ် မၤအၢမၤသီက့ၤကီၢ်ပယီၤလီၤန့ၣ် နာ်က့ဟီန့ၣ် အမ့ၢ်ဆိကမိၣ်ဝဲဒၣ်ရၢၢ်ခၢၣ် နီၢ်ပယီၤန့ၣ် လီၤစၢၤလၢရၢၢ်ခၢၣ်လီၤသ့နီၤ. အဃိသတးန့ၣ် ပမၤစးတကီကးန့ၣ် သုနၢ်ဟူဘၣ်ကိးဂၤဒဲးလီၤ. ဆိကမိၣ်သးသုမ့ၢ်ပာ်သူၣ်ပာ်သးမ့ၢ်နီၤ. အဃိသတးန့ၣ် အဝဲတဲဒၣ်လၢ ရၢၢ်ခၢၣ်န့ၣ် တမ့ၢ်ဝဲဒၣ်ပှၤစ့လၢကီၢ်ပယီၤဘၣ်. ဒီး Rohingya န့ၣ် တမ့ၢ်ပှၤစ့လၢကီၢ်ပယီၤဘၣ်. အဝဲတဲတဲတၢ်ဒီး ပှၤစ့အိၣ်က့ၤလီၤပယီၤတဖုဒီး မညီဂၤတမ့ၢ်လၢ ပှၤကီၢ်ပယီၤဖိနီတဂၤန့ၣ်နီၤ. တမ့ၢ်လၢပှၤထံလီၢ်ကီၢ်ပူၤမ့ၢ်နီတဂၤဘၣ်, ပကဘၣ်ပာ်သူၣ်ပာ်သးဒ်န့ၣ်. ဒီးဒ်န့ၣ်အသိးန့ၣ် တဲဝဲဒၣ်လၢ ဘၣ်ဃးလၢပှၤကထုးထီၣ်ဝဲဒၣ် ICJ, ပှၤထုးထီၣ်ဝဲဒၣ် ICC သ့ၣ်တဖၣ်န့ၣ်ဒီး အဝဲမ့ၢ်ဝဲဒၣ်တၢ်တခါလၢ အလီၤမဲာ်ဆှးလၢဟီၣ်ခိၣ်ချၢန့ၣ်လီၤ တဲဝဲဒၣ်. ပယီၤ Telegram ကွဲးနီၤ. တၢ်လၢ ICC, ICJ န့ၣ် အဝဲဖီၣ်ဝဲသ့ဝဲဒၣ်လၢ ပကတဲလၢ ခီဖျိဖီၣ်ဝဲဒၣ်သံဝဲဒၣ်လၢ ထံကီၢ်လၢအနုာ်လီၤပာ်ဖှိၣ်ဒီး ICJ ICC လီၤမး. ဘၣ်ဆၣ်သနာ်က့န့ၣ် ထံကီၢ်အိၣ်ဝဲဒၣ်တကျါဒၣ်, ထံကီၢ်တဘ့ၣ်ဒီးတဘ့ၣ်န့ၣ် အိၣ်ဝဲဒၣ်ဒီးပကတဲအဆိအချ့ အာဏာ ပကိးဒ်အဝဲန့ၣ် sovereign power လၢအိၣ်ဒီး sovereign power အဃိသတးန့ၣ်ဒီး အဝဲ မၤတၢ်သံခဲလၢာ်လီၤမး, မၤတၢ်သံခဲလၢာ်လီၤ. အဃိသတးန့ၣ်ဒီး ပှၤဟဲစိဆွဲလၢကီၢ်ပယီၤန့ၣ် ကီၢ်ပယီၤတဘၣ်ဃးဒီး ICJ ICC နီတဖုဘၣ်န့ၣ် အဝဲတဲဖျါထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်က့ၤထံဒိၣ်ကီၢ်လဲၢ်န့ၣ် ပှၤဆွဲက့ၤဃီၤဒီး ပှၤတဟံးန့ၢ်က့ၤဃာ်အဂ့ၢ်ဝီဘၣ်. ဒီးအဝဲန့ၣ်တဲဝဲဒၣ်လၢ ပှၤလၢတၢ်ဟဲဆွဲဝဲဒၣ် ခီ မ့ၢ်အီၤလဲၤလၢတၢ်ကဘၣ်လဲၤလၢ ICC ICJ တၢ်ကျါန့ၣ်တဲဝဲဒၣ် ပှၤပျုၢ်တၢ်မၤလီၤမ့ၢ်နီၤ ပယီၤ Telegram ကွဲးဝဲဒၣ်ဒ်န့ၣ် အိၣ်ဒၣ်တၢ်မၤသးခုဝဲဒၣ်ဒ်ဖိညါဖိအသးလီၤ. အဃိသတးန့ၣ်ဒီး ကဲထီၣ်ဒ်လဲၣ် တကဲထီၣ်ဒ်လဲၣ်ဟီဒီး ပတသ့ၣ်ညါဘၣ်နာ်က့ဒီး အိၣ်ဒၣ်လၢပတဲနၢ်ဟူသုလီၤ. တၢ်ကစီၣ်တခါဒီး အဝဲယဟံးန့ၢ်ပယီၤ Telegram ပူၤခဲလၢာ်လီၤ. အဃိသတးဒီး ဒုးနၢ်ဟူသုနာ်က့န့ၣ် တခါတခါန့ၣ် ပကဘၣ်ပဲာ်ထံနီၤဖးကီး အတၢ်အိၣ်သးန့ၣ်မၤသးဒ်လဲၣ်, အတၢ်လဲၤကျဲန့ၣ်လဲၤဒ်လဲၣ်, ဒီးအပတီၢ်န့ၣ်ကလဲၤတုၤဖဲလဲၣ်, ဒီးတၢ်ပညိၣ်ဒ်တၢ်မနုၤလဲၣ်န့ၣ် အဝဲယတဲဖျါထီၣ်မ့ၢ်နီၤ. ဒီးတနီၤနီၤန့ၣ် အဝဲ ခီပညီမ့ၢ်ဝဲဒၣ်ဟ့ၣ်ပှၤ target ပှၤတခါလၢပကဘၣ်သ့ၣ်ညါ, ဒီးတနီၤနီၤဃီန့ၣ် မ့ၢ်အဆိၣ်တၢ်ထုတၢ်ဟီဒီး ယတတဲလၢၤမ့ၢ်, တၢ်ကဲ မီၤစိရိၤတဂၤဒီး ပှၤကညီတဂၤဒီး ဆိၣ်လိာ်ထုလိာ်သးဒုးအိၣ်လီၤမ့ၢ် နာ်က့တခါယတတဲဖျါထီၣ်လၢၤဘၣ်မ့ၢ်နီၤ. အဃိသတးဒီး မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ် တဲဘၣ်ကၢပှဲၤန့ၣ် လီၤဘှံးလီၤတီၤကလီၤနီၤ, အိၣ်ဆူၣ်အိၣ်ချ့ကိးဂၤဒဲးတက့ၢ်.